ကစၢ်ဒီးတ့ၢ်စပ့ရိလီၤ ဒီပုၢ်ဝဲၢ်သ့ၣ်, မၤဘၣ်ဒီးဖိသၣ်လံၤဝံၤလံ, အဝဲစပ့ရိ, အဝဲတၢ်ဒိ, အဝဲအံၤအခီနီဘိ, အဝဲအံၤ ခဲရတံ, အဝဲအံၤအဒံသၣ်, အဝဲအံၤအမ့ၢ်ဟဲသၣ်, လၢပှၤတ့ၢ်စပ့ရိအကစၢ်လၢန့ၣ်, ကစၢ်ဒီးတ့ၢ်လီၤလံ. လၢအဆၣ်န့ၣ်တဒီၣ်ဒီပုၢ်ဝဲၢ်သ့ၣ်, တဒီၣ်တဒီၣ်တဒီၣ်, စပ့ရိ, လၢန့ၣ် ညါကသု, ကစၢ်ဒီးတ့ၢ်လီၤ, ကစၢ်ဒီးတ့ၢ်လီၤဒီပုၢ်ဝဲၢ်သ့ၣ်, ကစၢ်ဒီးတ့ၢ်စမိ စပ့ရိလီၤလၢန့ၣ်, နီၢ်နီၢ်လါက့ကစၢ်ဒီးတ့ၢ်လီၤ. မ့ၢ်ဘၣ်သူၣ်ဘၣ်သးန့ၣ်မး. ဝဲလၢခးက့ၤကလီၤ. ကဲ ဒီပုၢ်ဝဲၢ်သ့ၣ် မၤပာ်ဝံၤလံ, သဲကစၢ်ဒီးတ့ၢ်န့ၣ် ကဒိပျါသ့လီၤလံ. စပ့ရိ စပ့ရိ, ကလီၤအိၣ်လီၤလံလံ. တဲ တဲလီၤမ့ၢ် ဘၣ်မၤကဲလဲၣ်ကဲလဲၣ်န့ၣ်, နနၢ်နီၣ်ဝဲဒီး တဲလီၤ. နဒိးန့ၢ်ပှၤတၢ်ကမၤမလါ, နနၢ်ဒီးထံ ဘၣ်မၤဒီးတဘ့ၣ်တဘ့ၣ်ယါဒီပုၢ်ဝဲၢ်သ့ၣ်, ပှၤထၢၣ်လီၤဝဲ ပှၤစုလီၤစုတၢ်ဝံၤဧါ, စုလီၤမ့ၢ်ဧါ, စုလီၤ, ဒီး ပဟဲလီၤထူနံၤဒီး တပျးမၤမၤဘၣ်, ပှၤလဲၤဘၣ်လ့လ့လ့, ဘၣ်စုလီၤထံဧါ, မၤပျါဆၢ မၤစုလီၤထံယါမ့ၢ်ဧါ, ဟဲက့ၤမၤလၢယဲ, ပတဲလၢအိၣ်ခိးဒံးလီၤ, ကွၢ်လၢထးကၢ်လီၤ, နစုလီၤထံလီၤထံလီၤ, နစုလီၤန့ၢ်ဘၣ်အံၤ, အဃၣ်လဲၣ်, အဃၣ်ကဂုာ်ဒီးပသးဒီးဖဲန့ၣ်, ပတဲနမ့ၢ်အကၢ်ဘၣ်အကၢ်ဟီ, နမ့ၢ်ထံ တဲနကတၢၢ်မုာ်န့ၣ် လၢပမ့ၢ်ကနၢ်ဟူပှၤအီၣ်စမိၤစၢ်, တဲ ပှၤဘဲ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 , ဟးဘၣ်တဲလၢမၤဘၣ်, ပဟးဘၣ်ဝဲကမၤ, ဒီပုၢ်ဝဲၢ်သ့ၣ် စုလီၤကဲဝဲအံၤ, ယကမၤပျဲလၢစုလီၤကဲ, စုလီၤ, စုလီၤ, ပှၤတဂၤအံၤ, မၤကရဲလၢကၠီ ဒီးမၤမ့ၢ်ချ့မး နမၤလၢကၠါညါန့ၣ် မ့ၢ်ဘၣ်လဲၤမၤလၢဆါညါနီၢ်အီၣ်ဘၣ်နဆါလီၤဘၣ်နၤဒ်, မၤကချ့, မၤန့ၣ်, မၤလိတၢ်ဖျဲးဖျဲးလၤလၤမး တၢ်အမဲရကၤ USA နဘၣ်မၤဖျဲးဖျဲးလၤလၤဟူ, နမၤယဲန့ၣ် တနံၤအီၤနဆါတၢ်, ထဲနဘၣ်ဟ့ၣ်က့ၤ နဆဲးလၢနလၢာ်လၢက က့အီၣ်ဘၣ်နီၢ်ဘၣ်လၢ ကွၢ်လိနၤလၢယဝံၤဒီးမၤဒိး ယကဟ့ၣ်လီၤနၤ special ဝဲ, ယဟ့ၣ်တမုၢ်နၤ, ယအူယနါဒ့ဘူးယဲဘူးအီဒံးဧါ, sorry, မၤယနၤ, မၤကၢ်ဝံၤပတမၤဟီ မၤတဒီတဘ့ၣ်, မၤခံဘ့ၣ် မၤခံဘ့ၣ်, မၤသၢဘ့ၣ်, မၤသၢဘ့ၣ်ယဲန့ၣ်, ဒီးလါယဲန့ၣ်, မၤစှၤဒိၣ်ကၠိဒီးတကဲ ဒိၣ်ဒီးတကဲ, မၤစှၤဒိၣ်ဒီးတကဲ, လါ လါ, ကနၣ်လၢယမၤစှၤန့ၣ် တဲအါဒီးနမ့ၢ်န့ၣ်ဟဲမၤ, လါ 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 ကနၣ်လၢဘၣ်တဲနၤ သ့တဂ့ၤ သ့တြၢ်န့ၣ်, လါ လါယဲန့ၣ် လါ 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 ကဲဒၣ်တလိၣ် ယဲန့ၣ်, မ့မ့ၢ်ယဲလိၣ်န့ၣ် ယကတူၢ်လိာ်နတၢ်မၤပူၤလီၤ, မၤ မၤ ကွၢ်လံကွၢ်ကျိာ်တၢ်တဂ့ၤ မၤလၢတၢ်မၤဟီ, ယတဂၤမၤဒၣ်, ပှၤတၢ်ဟ့ၣ်ကူၣ်ဟ့ၣ်ဖးနၤ တတူၢ်လိာ်တသ့နီတခီ နမၤလၢကစၢ်တၢ်မၤ, မၤမ့ၢ်ကၢ်ဘၣ်ဘီ, မၤသ့ ယမုၢ်မၢလၢ, ယဲန့ၣ်, ပပၢ်ဆွ့လံ, ပၢ်, ပၢ်, ကလီၤထံ, မၤကၢ်လီၤတကဲလီၤ, မၤကၢ်လီၤတကဲလီၤ, သရၣ်ယဲန့ၣ် သရၣ်ဒီးခီထီၣ်, ကနၣ်လၢတဲန့ၣ်, မၤစၢ်လီၤ, ပၢ်လီၤယဲန့ၣ်, မၤလၢဖိစၢ်တဘ့ၣ်, အခါယဲတန့ၢ်ဘၣ်, မ့ၢ်မၤလၢ, အခါယဲန့ၣ် တီၢ်လၢဖးခိၣ်န့ၣ်, ကနၣ်လၢပှၤတဲနၤ, ကနၣ်လၢပှၤတဲနၤ, ယကနၣ်လၢတဲနၤန့ၣ်, တမူပှၤတဘိ, သ့သ့, မၤလၢတၢ်, မၤလၢထံ, မၤ, ယကွၢ်မၤလၢထံ, မၤယဲဝဲအံၤ, မၤ, ယကွၢ်ဘၣ်, ပလိအီၤ, ပလီၤတၢ်ဒိးယဲဝဲအံၤ, တၢ်ဒိးယဲအံၤ, မၤဒီးခံ ခံဘ့ၣ်, ယဲၢ်လံ, မၤလၢယဲၢ်လံဧါ, ယဲၢ်လံ, တခါယကမၤယဲလၢပှၤလိအီၤ, မၤခံခါ, မၤဒီးတဒီ, တဘ့ၣ်, ခံဘ့ၣ်, သၢဘ့ၣ်, ပှၤလိနၢ်ဝဲ, ခီနီၣ်စၢ်ယၤတဘၣ်လၢၤဘၣ်, မ့ၢ်ယဲအံၤပှၤလိနၢ်ဝဲ, လၢယဲအံၤ, မၤလၢယဲအံၤ, လၢယဲအံၤ, ပှၤဒိၣ်လၢ, အဝဲယမံၤလၢဒ်ပှၤအီၣ်ကၢ, ပၢ်နဘၣ် carrot ကီး, carrot ဝဲ, ယလဲၤဝဲတဘ့ၣ်ဃီဒီးကတကျါလီၤ. ဆှီကံကံလၢ, ဆှီကံကံ, ပၢ်ယထံၣ် carrot ဘၣ်, carrot အိၣ်ယၤန့ၣ်, ထံဖိအံၤဟဲက့ၤမး, ဟဲ, ဟဲက့ၤမးဆိနတၢ်လၢကိၣ်ဟ့ၣ်, နမၤဘၣ်ဝံၤယၤအိၣ်, မၤကွၢ်လိယဲဝဲအံၤ, ကွၢ်လိယဲမၤတဘိအံၤ, နဲဒၣ်တၢ်န့ၣ်အခိၣ်ဒိၣ်အခံသံမး, နတၢ်ဘိဝဲအံၤ ဘၣ်ဒိၣ်န့ၣ်ဒ်, ပှၤအီၣ်လၢပကိာ်ပူၤကျီၢ်, အဝဲယမၤလၢကိာ်ပူၤဝီလီၤ, ပၢ်လီၤ, ပၢ်လီၤယဲန့ၣ်, ယမ့ၢ်လၢဖိတဘ့ၣ်, ကံၣ်လီၤထံ, ကံၣ်တမံၤ, ယကက့ၤတရံးထံလီၤ, ကနၣ်လၢတဲန့ၣ်, ကနၣ်လၢတဲန့ၣ် မၤမၤဝဲတဝံၤတဘ့ၣ်မး ယက, ပၢ်လီၤ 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 ယဲယဲန့ၣ်, တြီ တြီ မုၢ်ကျဲယဲန့ၣ်, တၢ်ဒိးလံ, မၤတၢ်ဒိးလံ, ကနၣ်လၢတဲန့ၣ် သံဝံသးစူၤချံ, ကနၣ်လၢတဲန့ၣ်မး, ပၢ်လီၤ မၤအါလီၤကဲန့ၣ်ဘၣ်, မၤအါမနုၤကဲဒၣ်, တမူကီၢ်ဝဲန့ၣ်တဲ, တဲကၠီၤကျီၤညါ တဲကၠီၤကျီၤ တဲကၠီၤကျီၤ, မၤနခီနီတက့ၢ်, မၤတၢ်တဘ့ၣ်သၢဘ့ၣ်, တဘ့ၣ်, ခံဘ့ၣ် မၤတၢ်တဘ့ၣ်, န့ၣ်ဖိဒံ, လဲၤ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  လဲၤခဲခဲမ့ၢ်လဲၤခဲ, ဟဲတသိးနဝဲ ဘၣ်မၤဒ်သိးယတၢ်မၤဝဲလီၤ, ကွၢ်လၢနတၢ်မၤဝဲ ကွၢ်လၢယတဂ့ၤ, ကွၢ်လၢသရၣ်တဂ့ၤ, ကွၢ်လၢ, လဲၤလဲၤ, ပဲတၢ်တထံၣ်, က့ၣ်တထံၣ်, ခွဲတထံၣ်, ဒီးလဲၤဒီးခံဂၤခံလဲၤန့ၣ် ကဒုးကျါလီၤ, တဘီ, ခံထံၣ်, ယဲၢ်ထံၣ်, good job, ပာ်လီၤဝဲ ပာ်လီၤဝဲ, မၤပာ်လံဧါ, မၤပာ်လံဧါ, ပာ်လီၤယဲန့ၣ် ပာ်လီၤ, ယဲန့ၣ် ပာ်လီၤယဲန့ၣ် တတြီၣ်ကၠိဖိကၠိဖိယဲန့ၣ် ကွၢ်လၢနတၢ်မၤဃီ ကွၢ်ယၤတဂ့ၤ, ဘၣ်ယဲ, န့ၢ်ဒၣ်တၢ်ဒိးစဲးဖိ, တၢ်ဒိးစဲးဖိ, OK, ပာ်လီၤယဲန့ၣ်, န့ၢ်ဒၣ်တဒ်သိးခံတိသၢတိ, ဒီးတဘၣ်ဂီၤတံၢ်, ခဲရၢတဘၣ်တံၢ်, ခံက့သၢက့, ခံက့သၢက့, ဒီးသၢဘ့ၣ်, ခီနီၣ်သးပနီၣ်သး, ခီနီၣ်, တဒီးသၢဘ့ၣ်, လၢမ့ၢ်ဃး လၢမ့ၢ်ဂ့ၤနဟူဧါ, လၢယကၠီသဲး လၢပျၢ်န့ၣ် လၢပျၢ်လီၤယလၢသးကံၢ်တဘိန့ၣ် အဒိၣ်ဒၣ်ဂ့ၤကဲး, လၢ, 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 Like န့ၣ် like, like, like ဆံညါကဲ, like, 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 ကဘီချဲဒီး မၤလၢအထွဲတခီ, ယန့ၣ်တဘီ, like, ယန့ၣ်, like, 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 like. နမၤ စမိၤစးဒီး ကယုၢ်ကယၤသးယဲၢ်, spring roll ခနၤ, ကိးနၤကမၣ်, ကိးနၤကမၣ်, စံၣ်လီၤယဲန့ၣ်, နမၤဘၣ်ဒ်အမ့ၢ်ဘၣ်ဒီး ယကပဲ video လီၤ ယကဒိၣ်ခဲကဝီတမၤဝံၤအီၤ ကလီၤ, ဖိမုၣ်ဂီၢ် ယမ့ၢ်ကဲလၢစမိၤစးတန့ၢ်ဘၣ် မဲာ်ဆှးကနၤ ကဃံၣ်လၢန့ၣ်, မ့ၢ်လၢစမိၤစးတန့ၢ်ဘၣ် ကဃံၣ် လၢနခံဂၤသၢဂၤအီၣ်ပၢပၢ မ့ၢ်လၢစမိၤစးန့ၢ်ဘၣ်, ဖိဆံး, ဟဲက့ၤလၢ ဟဲကၠိမိၢ်တၢ်ယဲန့ၣ် တလိၣ်သီလိလၢၤဘၣ် တပျးဝံၤမၤဝဲဘၣ်လံတဘျီအံၤ, ဒိးန့ၢ်တၢ်ဂီၤ, မၤယဲန့ၣ် မၤစမိၤ အသးတကၠီၣ်န့ၣ် အိၣ်ဒီးပှဲၤလၢ်, အိၣ်တၢ်လံ အိၣ်ဒီးပှဲၤလၢ်, နမ့ၢ်ဒိးမၤသ့လၢအဂၤ နမၤဒီးတၢ်ဖဲဒၣ်ညၣ်လၢအဂၤသ့ ဝံၤသၢဘိ, သၢဘိဒီးဒီဘိလံ, ဝံၤသၢဘိန့ၣ်, နနီၢ်လါက့ၣ် rice spring roll, ဒီဘိလံ, နနီၢ်လါက့ၣ် rice spring roll လံ Rice spring roll. ကွၢ်ဟဲကွၢ်ထီၣ်ယကျဲတဂၤ, ကဲ စံၣ်လီၤယဲန့ၣ်, အဝဲမၤဘၣ်လီၤတံၢ်လၢခံတဘျီ, စံၣ်လီၤယဲန့ၣ်, ထဲဒီး, ကွၢ်လၢကွၢ်လၢယဲလၢယတဲပၠးန့ၣ်, ကွၢ်လၢယတဲပၠးန့ၣ် ဘၣ်လီၤ, ဘၣ်လီၤ, ကနၣ်ကနၣ်ကနၣ်လၢယတဲန့ၣ်, ဝံသးစူၤဝံသးစူၤ ကနၣ်လၢယတဲန့ၣ် ကနၣ်လၢယတဲန့ၣ်, ဘၣ်လီၤဖဲအံၤ မ့ၢ်တဝံတလိၣ်ဘၣ်, နမၤတၢ်နမၤခဲခဲကမး နမၤကရူၢ်ကဲန့ၣ် နလဲၤစီၤပတမၤပှၤန့ၣ်နီၤ, ပှၤန့ၣ်န့ၣ်န့ၣ်, တမ့ၢ်ဘၣ်ယလဲၤမၤတၢ်မၤဘၣ်ယ အီၣ်လၢ ကနၣ်ကနၣ်, န့ၣ်တၢ်လၢ်လံ, နမၤဆိတၢ်လၢ် နမၤဆိ, ကနၣ်လၢ, တမ့ၢ်ဘၣ်စ့ဘၣ် ပမၤလၢဒ်သိးစ့န့ၣ်, လၢဆိလၢခါအံၤ ဘၣ်မၤဆိလၢခါ, သ့န့ၣ်သရၣ်တဂ့ၤ, ယမ့ၢ်တဲနၤကနၣ်, ကနၣ်, လၢခီနီၣ်ဃ့, သၢဘိ, မၤလၢခီနီၣ်ဃ့တက့ၢ်, ခီနီၣ်ဃ့လီၤ, ခီနီၣ်ဃ့န့ၣ် ပှၤကနံၣ်အိၣ်ခိးလၢ ကနၣ်ကနၣ် တဲဆၢတၢ်တဂ့ၤ, နလဲၤတဲဆၢယဲ နလဲၤမၤလၢပညီမညီဟီတနကဲအံၤလီၤ, like, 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 ကနၣ်လၢတဲန့ၣ်, like, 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 ဘိချၢလါက့ၣ်, ဘိချၢလါက့ၣ်, မၤတၢ်ခဲတဘီ, ယန့ၣ်, ဝါကဲဒၣ်, ကဲဒၣ်, ကဲ, ကဲထီၣ်လံ, ဒီပုၢ်ဝဲၢ်သ့ၣ် အဝဲသီၣ်လိကဲထီၣ်လံ အိၣ်သ့ၣ်ဖးလၢာ်န့ၣ်, ဒီပုၢ်ဝဲၢ်သ့ၣ် ပကဘၣ်တဲ ပတၢ်ဂီၤမူထဲလီၤ ပဒိၣ်အါ, ပဒိၣ်အါလၢပှၤတကွၢ်မး ဝံသးစူၤမး ပှၤလၢ, ပှၤပတၢ်ဂီၤမူကိးဂၤဒဲးန့ၣ် မ်ပဆိၣ်ဂ့ၤဆိၣ်ဝါ ဒီးသုမ့ၢ်ဘၣ်သူၣ်ဘၣ်သးတၢ်ဂီၤမူန့ၣ် subscribe, bye bye.